ယသးခုဒီးစံးဘျုးက့ၤ ကစၢ်ယွၤ လၢအဝဲဒၣ် အသးမုၢ်စီဆှံထိၣ်ဟူးထိၣ်ဂဲၤဝဲဒၣ် ပတၢ်အိၣ်ဖှိၣ်သရၣ် ဒီးဟ့ၣ်ယၤတၢ်ဆၢကတီၢ် လၢဆၢကတီၢ်နၣ်ရံၣ်ခဲအံၤ လၢပကအိၣ်သကိးလိာ်ပသးလၢကစၢ်ယွၤအကလုၢ်ကထါ လၢအဘၣ်ဃးဝဲဒၣ်ဒီး ဖိပလံၤ လၢအမ့ၢ်ကစၢ်ယွၤအတၢ်န့ၢ်သါ လၢပဒိးန့ၢ်လၢကစၢ်ယွၤအိၣ်သ့ၣ်တဖၣ်အမုၢ်နံၤ ဒီး ယကစၢ်ဒၣ်ယဲန့ၣ် ယတူၢ်လိာ်ဝဲဒၣ် ဒ်အမ့ၢ်ဝဲဒၣ် မုၢ်နံၤလၢအဒိၣ်ကတၢၢ်တနံၤ လၢပကြၢးပာ်သူၣ်ပာ်သးအီၤန့ၣ်လီၤ. အဂ့ၢ်ဒ်လဲၣ်န့ၣ်ဒီး ပမ့ၢ်ကွၢ်ကဒါက့ၤန့ၣ်ဒီး ပမၤမိၢ်မုၢ်နံၤန့ၣ် ကဲထီၣ်အသးန့ၣ် ပသ့ၣ်ညါလၢအဝဲအံၤန့ၣ်မ့ၢ်ဝဲဒၣ် မိၢ်လၢလဲၤပူၤကွံာ်ဟီၣ်ခိၣ်တဂၤတၢ်ဂ့ၤတၢ်ဝါ ဒီးဖိမုၣ်ဖိလၢအသူၣ်ဆးသးဆးန့ၣ် ဒုးအိၣ်ထီၣ်က့ၤဝဲဒၣ်မိၢ်မုၢ်နံၤ ဒ်န့ၣ်အသိးစ့ၢ်ကီးန့ၣ်ဒီး ပၢ်မုၢ်နံၤစ့ၢ်ကီးန့ၣ်ဒီး ဒ်န့ၣ်အသိးလီၤ. မ့မ့ၢ်တုၤလၢပစံးလၢဖိသၣ်အမုၢ်နံၤန့ၣ် အဝဲအံၤန့ၣ်မ့ၢ်ဝဲဒၣ်မုၢ်နံၤတနံၤလၢပသ့ၣ်နီၣ်ပှၤအမူသ့ၣ်တဖၣ် ပှၤအမူ လၢကမူဒံးဝဲဒၣ်ဆူညါ လၢကမၤဃံမၤလၤဝဲဒၣ် ဟီၣ်ခိၣ်ဖျၢၣ်အံၤ အဃိန့ၣ်ဒီး ကစၢ်ဒၣ်ယဲတဂၤပှၤအဂီၢ် ယပာ်ဝဲဒၣ်ဒ်အမ့ၢ်ဝဲဒၣ်မုၢ်နံၤဖးဒိၣ် မုၢ်နံၤအဒိၣ်ကတၢၢ်တနံၤ အဃိန့ၣ်ဒီး သးခုဒီးစံးဘျုးက့ၤကစၢ်ယွၤလီၤ. ပမ့ၢ်ကွၢ်က့ၤဝဲဒၣ် ဖိသၣ်မုၢ်နံၤတၢ်ကဲထီၣ်အသးန့ၣ်ဒီး အဝဲန့ၣ်ကဲထီၣ်သးခီဖျိလၢသရၣ်ဒိၣ် J. Max Hart ဒီးအဝဲဒၣ်ဒုးအိၣ်ထီၣ်ဝဲဒၣ်ဖိသၣ်မုၢ်နံၤဖဲလါ August 17 သီ 1732 နံၣ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်မုၢ်နံၤတနံၤလၢအဝဲသ့ၣ်မၤဝဲဒၣ်ဖိသၣ်အမုၢ်နံၤ, ဒီးပသ့ၣ်ညါဘၣ်လၢဖိသၣ်သ့ၣ်တဖၣ်ဟဲဝဲဒၣ်အါအါဂီၢ်ဂီၢ် ဟဲစိာ်ဝဲဒၣ်ဖီသ့ၣ်တဖၣ်, ဒီးသ့ၣ်ဒ့သ့ၣ်လၣ်သ့ၣ်တဖၣ်လၢကမၤဃံမၤလၤတၢ်အဂီၢ်အဃိသတးဒီးန့ၣ် ဘၣ်တၢ်ကိးစ့ၢ်ကီးဝဲဒၣ်လၢ Flower Sunday ဒီးမ့ၢ်ဝဲဒၣ်မုၢ်နံၤတနံၤလၢကြၢးဝဲဘၣ်ဝဲအဃိသတးဒီး ပသ့ၣ်ညါလၢဟီၣ်ခိၣ်ဒီဘ့ၣ်ပာ်လုၢ်ပာ်ပှ့ၤ ဒီးပာ်ပနီၣ်ဝဲဒၣ်, ဒီးမုၢ်မဆါတနံၤအံၤ ပမၤဘၣ်ပဖိပလံၤသ့ၣ်တဖၣ် လၢကစၢ်ယွၤဟ့ၣ်န့ၢ်သါသ့ၣ်တဖၣ်, ဖိသၣ်သ့ၣ်တဖၣ်အံၤအမုၢ်နံၤအဃိသတးဒီးန့ၣ် ပသးခုဒီးစံးဘျုးက့ၤကစၢ်ယွၤလီၤ. တဂီၤညါအံၤန့ၣ် လၢတၢ်ဟံးန့ၢ်သကိးသးတၢ်ဂံၢ်တၢ်ဘါန့ၣ် ကအိၣ်ဝဲဒၣ်ပတီၢ်သၢပတီၢ်, တၢတပတီၢ်န့ၣ် ဘၣ်ဃးဒီးလံာ်စီဆှံ, ဒီးခံတီၢ်တပတီၢ်ဃီန့ၣ်ဒီး ကဘၣ်ဃးဝဲဒၣ်ဒီး ပှၤဃိထံတၢ် ပှၤကူၣ်ဘၣ်ကူၣ်သ့သ့ၣ်တဖၣ် အတၢ်စံးတၢ်ကတိၤလၢအဘၣ်ဃးဒီးဖိသၣ်သ့ၣ်တဖၣ် ဒီးသၢတီၢ်တပတီၢ်ဃီန့ၣ် ကမ့ၢ်ဝဲဒၣ် ပတၢ်မၤလၤကပီၤက့ၤစ့ၢ်ကီး ပဖုသရၣ်ချံထူ လၢဟ့ၣ်ပှၤတၢ်ကစီၣ်လၢအမုာ် ဖဲဖိသၣ်အမုၢ်နံၤဆၢကတီၢ်စ့ၢ်ကီးန့ၣ်လီၤ. ကတိၤဒိ 119 အဆၢဖိ 105 ယကလုၢ်ကထါန့ၣ်မ့ၢ်အုဒၢတဖျၢၣ်လၢသုခီၣ်အဂီၢ်, ဒီးတၢ်ကပီၤတဖျၢၣ်လၢသုကျဲအဂီၢ်လီၤ. မ့တမ့ၢ်ဘၣ်လၢကစၢ်ယွၤအကလုၢ်ကထါဘၣ်ဒီးန့ၣ်, ပသ့ၣ်ညါစ့ၢ်ကီးဝဲဒၣ်လၢတၢ်ခဲလၢာ်ခဲဆ့န့ၣ်မ့ၢ်ဒၣ်တၢ်ခံးတၢ်နးန့ၣ်လီၤ. အဃိဒီး လၢအဘၣ်ဃးဒီးဖိသၣ်အမုၢ်နံၤ လၢလံာ်စီဆှံပာ်ဖျါဝဲန့ၣ် ပမ့ၢ်ကွၢ်ကဒါက့ၤန့ၣ်ဒီး စးထီၣ်လၢ လံာ် 1 မိၤၡ့ လံာ် 1 မိၤၡ့ အဆၢဒိၣ် 7 ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ်, ဒီးယွၤစံးဘၣ်စီၤနိအၤ, ဟဲနုာ်နဲဒီးနပှၤဟံၣ်ဖိခဲလၢာ် ဆူကဘီအပူၤန့ၣ်တက့ၢ်. ဖဲကစၢ်ယွၤကတဲာ်ကတီၤဝဲဒၣ်တၢ်ထူၣ်ဖျဲးလၢပှၤလၢအပျံၤအီၤတဂၤ လၢအမ့ၢ်စီၤနိအၤအဂီၢ်န့ၣ်, ပသ့ၣ်ညါစ့ၢ်ကီးဝဲဒၣ်လၢကစၢ်ယွၤကတဲာ်ကတီၤစ့ၢ်ကီးဝဲဒၣ် တၢ်ထူၣ်ဖျဲးလၢအမ့ၢ်ဝဲဒၣ် စီၤနိအၤအဖိ, စီၤနိအၤအဒဲၣ်, စီၤနိအၤအဆၣ်ဖိကီၢ်ဖိသ့ၣ်တဖၣ်အဂီၢ်လီၤ. ဃိဒီးပသ့ၣ်ညါလၢကစၢ်ယွၤပာ်လုၢ်ပာ်ပှ့ၤဝဲဒၣ် ပှၤဖိသ့ၣ်တဖၣ်, ဒီးဖိသ့ၣ်တဖၣ်အကျါန့ၣ် ဒဲးစ့ၢ်ကီးန့ၣ်ဒီး ကစၢ်ယွၤပာ်လုၢ်ပာ်ပှ့ၤဝဲ. အဃိန့ၣ်ဒီး တုၤပစံးလၢဖိသၣ်အမုၢ်နံၤန့ၣ်ဒီး ပှၤလၢအဘၣ်ထွဲဒီးပဟံၣ်ဖိဃီဖိသ့ၣ်တဖၣ်ခဲလၢာ်ခဲဆ့န့ၣ် အဝဲန့ၣ်မ့ၢ်ဝဲဒၣ် မုၢ်နံၤတနံၤ ဒီးမ့ၢ်ဝဲဒၣ်မုၢ်နံၤလုၢ်ဒိၣ်ပှ့ၤဒိၣ်တနံၤလၢအဝဲသ့ၣ်အဂီၢ်န့ၣ်လီၤ. နီၢ်နီၢ်ကီၢ်ကီၢ်တခီန့ၣ်ဒီး ပမ့ၢ်ကွၢ်ကဒါက့ၤလၢလံာ်စီဆှံအပူၤန့ၣ်ဒီး ပကထံၣ်ဘၣ်ဝဲဒၣ် ဖိသၣ်ဘၣ်တၢ်လဲၤကပာ်အီၤ ဒုးအိၣ်ဝဲဒၣ်အါမးလီၤ. ဖဲပှၤအံၣ်စရ့လးဖိသ့ၣ်တဖၣ်ဟးထီၣ်လၢကီၢ်အဲၤကူပတူးန့ၣ်ဒီး ပသ့ၣ်ညါလၢ ပှၤဂံၢ်ဝဲဒၣ်ပှၤဂီၢ်မုၢ်န့ၣ် ပှၤတဂံၢ်ဝဲဒၣ်ဖိသၣ်ဒီးပိာ်မုၣ်ဘၣ်. ဒ်န့ၣ်အသိးန့ၣ်ဒီး ဖဲကစၢ်ယ့ၣ်ၡူးခရံာ်လုၢ်အီၣ်ဝဲဒၣ် ပှၤဂီၢ်မုၢ်သ့ၣ်တဖၣ်လၢကိၣ်ဒီးညၣ်န့ၣ် ဖိသၣ်အတၢ်ဂံၢ် တအိၣ်ဖျါထီၣ်စ့ၢ်ကီးဝဲဒၣ်ဘၣ်. အဃိဒီး ပထံၣ်ဘၣ်ဝဲဒၣ်လၢ ပှၤဖိသၣ်ဒီးပှၤပိာ်မုၣ်န့ၣ် ဘၣ်တၢ်ပာ်အီၤတဒါဒဲး လၢတၢ်လဲၤကပာ်အကျါ, အဝဲအံၤစ့ၢ်ကီးန့ၣ်ဒီး မ့ၢ်ဝဲဒၣ်တၢ်သူၣ်အုးသးအုးအလီၢ်စ့ၢ်ကီးန့ၣ်လီၤ. ဘၣ်ဆၣ်ဒီး ဖိသၣ်န့ၣ် ဘၣ်တၢ်လုၢ်ပာ်လုၢ်ပာ်ပှ့ၤအီၤန့ၣ် ပထံၣ်က့ၤဝဲဒၣ်ဖျိဖျိဖျါဖျါန့ၣ်ဒီး ပကစံးတ့ၢ်မးလၢဖဲ တချုးကစၢ်ယ့ၣ်ၡူးခရံာ်အိၣ်ဖျဲၣ်ဒံးဘၣ် အနံၣ် 500 ဘျဲၣ်ဘျဲၣ်န့ၣ်ဒီး စီၤပၤဒၤဝံး အဝဲဒၣ်ပာ်ဖျါထီၣ်ဝဲဒၣ်ဖဲထါစံးထီၣ်ပတြၢၤအယုၢ် 127 ဆၢဖိ 3 န့ၣ် ကွၢ်ကွၢ်, ပဖိပလံၤန့ၣ် မ့ၢ်တၢ်န့ၢ်သါလၢယွၤလီၤ. တုၤပစံးလၢတၢ်န့ၢ်သါန့ၣ်ဒီး အဝဲန့ၣ်မ့ၢ်တၢ်လၢအလုၢ်ဒိၣ်ပှ့ၤဒိၣ် လၢကဘၣ်တၢ်ဟ့ၣ်ခီဟ့ၣ်နီၤဒီးစိာ်ဆှၢအီၤ လၢဟီၣ်ခိၣ်အံၤတစိၤ ဒ်န့ၣ်အသိးစ့ၢ်ကီးန့ၣ်ဒီး ထါစံးထီၣ်ပတြၢၤအယုၢ် 128 အပူၤစ့ၢ်ကီးန့ၣ်ဒီး ပာ်ဖျါဝဲဒၣ် ပှၤလၢအပျံၤယွၤဒီးပိာ်အကျဲန့ၣ် အဖိအလံၤသ့ၣ်တဖၣ်ကမၤအသးဒ်သ့ၣ်စၤယံအထံသ့ၣ်တဖၣ်လၢအိၣ်ဝးတရံးစီၢ်နီၤခိၣ်လီၤ. ပဒီပုၢ်ဝဲၢ်ပှၤပယီၤဖိသ့ၣ်တဖၣ် အဝဲသ့ၣ်ဂံၢ်ဝဲဒၣ် ရာဇမျိုးငါးပါး လၢရာဇမျိုးငါးပါးအပူၤန့ၣ် အဝဲသ့ၣ်တဲဝဲဒၣ် ရေရာဇ၊ မီးရာဇ၊ ခိုးသူရာဇ၊ မြွေကံဆိုးရာဇ၊ ဒီးမင်းဆိုးရာဇ၊ ဒီးအဝဲသ့ၣ်တဖၣ်ဂံၢ်ဝဲဒၣ် ဒုၣ်ဒါအကျါန့ၣ် ပကစံးတ့ၢ်ဘၣ်လၢ မြွေကံဆိုး လၢမ့ၢ်ဖိလံၤလၢ မၤဂုာ်မၤဂီၤတၢ်သ့ၣ်တဖၣ် ဘၣ်တၢ်ဂံၢ်အီၤ, မ့မ့ၢ်ပဝဲသ့ၣ်တဖၣ်အဂီၢ်ဒုဒီး ပမုၢ်လၢ်လၢ ပဖိပလံၤသ့ၣ်တဖၣ်န့ၣ် ကမ့ၢ်ဝဲဒၣ်သ့ၣ်စၤယံအထံသ့ၣ်တဖၣ် လၢအိၣ်ဝးတရံးပစီၢ်နီၤခိၣ်, ဒီးမၤဃံမၤလၤ ဟီၣ်ခိၣ်, ဒီးတၢ်ဝဲန့ၣ် ယသ့ၣ်နီၣ်ထီၣ်က့ၤတဘျီ ယဝဲၢ်တဂၤ အဝဲန့ၣ် ပမ့ၢ်တဲန့ၣ်ဒီး မ့ၢ်ဝဲဒၣ် သရၣ် David Chan အပၢ်, သရၣ် David Chan န့ၣ် အဝဲန့ၣ်မ့ၢ်ဝဲဒၣ်တဘျီန့ၣ် မ့ၢ်ဝဲဒၣ်ပကီၢ်ဆီထံ ဖျၢၣ်ပှီၤအသရၣ်ဖိတဂၤ ခဲအံၤအဝဲလဲၤတုၤလၢကီၢ်အမဲရကၤလံ. ပမံလၢမုၢ်နၤခီန့ၣ်ဒီး ယဝဲၢ်န့ၣ် အဝဲဒၣ်ဟီၣ်ပာ်သ့အါယၤပာ်ယၤန့ၣ် ပဂဲၤဆၢထၢၣ်ဒီးထိၣ်ဂဲၤအီၤလီၤ. အဝဲဒၣ်နီၤထီၣ်အသးဒီး သ့ၣ်နီၣ်အသးဂ့ၤဂ့ၤဘၣ်ဘၣ်လံ. နာ်က့ဒီးအဝဲတဲဝဲဒၣ် ကနၣ်ဒံး, သးကဟီၣ်ဒံး တဲဝဲဒၣ်, သးကဟီၣ်ဒံး, ဒီး အဝဲဒၣ်ဟီၣ်ဝဲဒၣ် လၢာ်သူၣ်လၢာ်သး, လၢဟီၣ်ဝဲဒၣ်လၢာ်သူၣ်လၢာ်သးန့ၣ်ဒီး ဝံၤန့ၣ်ဒီးဖဲ ပဆ့ၣ်နီၤလၢ စီၢ်နီၤခိၣ်ဒီး ပကအီၣ်သကိးမ့ၢ်ခါန့ၣ် ပသံကွၢ်အီၤ ဘၣ်မနုၤအဃိလဲၣ်, ဒီးသးမံမီၢ်လၢသးမိၢ်သံ, အဃိဒီးသးဟံးထီၣ်ကျိဒီးသးခးသံဒီးသးပုၢ်ဒီးသးဝဲၢ်သ့ၣ်တဖၣ်, သးပုၢ်သးဝဲၢ်လွံၢ်ဂၤန့ၣ် လၢစုစ့ၣ်ခံဂၤ လၢစုထွဲခံဂၤ သံ ဒီးသးဆိကမိၣ်လၢသးကခးသံလီၤက့ၤသးသးလီၤ. ဒီးသးခးက့ၤလီၤတ့ၢ်သးသးန့ၣ်ဒီး တဲဒၣ်ကျိအီၤန့ၣ်တပူၤဘၣ်. အဃိန့ၣ်ဒီး တၢ်ဟီၣ်လီၤ. ဒီးအံၤန့ၣ် ယမိၢ်အီၤန့ၣ်တဲဝဲဒၣ်, သုပာ်သံသဒၣ်သုအခါန့ၣ် ယပုၢ်လၢမ့ၢ်သရၣ်လီလ့ၣ်န့ၣ် ကအိၣ်ဒံးဒၣ် 2 နံၣ်ဖိလီၤ. ယဲဒုးကမ့ၢ်ဝဲဒၣ်ပှၤ 8 နံၣ်ဖိ. ယမိၢ်တဲဝဲဒၣ် သးကွၢ်ကဲထီၣ်က့ၤသုကီကီခဲခဲ, တၢ်ဆၢကတီၢ်ခီန့ၣ်ဒီး ကီၢ်သူလ့ၤအစိၤ, ဒီးယပာ်သံအခါန့ၣ်ဒီး လၢစ့အထၢၣ်ပူၤန့ၣ် စ့အိၣ်ဒၣ်ပမ့ၢ်တဲလၢမုၢ်မဆါန့ၣ် စဲးဘၣ်လီၤ. အဒ့ၣ်အကမၣ်ခီန့ၣ် အိၣ်ဝဲဒၣ်သၢပီၢ်. ယမိၢ်တဲဒၣ်ဖဲန့ၣ်အခါ ဖဲစးစ့သၢပီၢ်န့ၣ် ဖးဒိၣ်ညါ ယသ့ၣ်နီၣ်ထီၣ်က့ၤ ပသုးခိၣ်ဂ့ၢ်လၢထူပၣ်တဲဒၣ် တၢ်ဟဲလီၤန့ၣ် တၢ်ဟဲလီၤစိၤဒၣ် စ့ 90 လီၤ. မၤတပှဲၤတပီၢ်ဘၣ်. အဃိဒီး စ့သၢပီၢ်န့ၣ် ယမိၢ်ဘၣ်မၤတၢ်တခီခီ ဘၣ်လုၢ်အီၣ်ပှၤတခီခီ ဘၣ်လိက့ၤတခီခီန့ၣ်ဒီး မ့ၢ်တၢ်ကီတၢ်ခဲဖးဒိၣ်. ဒီးယမိၢ်တဲဝဲဒၣ် တၢ်ဂုာ်ကျဲးစၢးတၢ်န့ၣ် တမ့ၢ်လၢယမ့ၢ်သံန့ၣ် သုကသံအဂီၢ်ဘၣ်. မ့မ့ၢ်ယမ့ၢ်သံန့ၣ် သုကကွၢ်ဆၢၣ်မဲာ်ဒီး ဟီၣ်ခိၣ် ဒ်ပိာ်ခွါသ့ၣ်တဖၣ်အသိးလီၤ. အဂ့ၢ်ဒ်လဲၣ်န့ၣ် ပဒီပုၢ်ဝဲၢ်ယဲၢ်ဂၤန့ၣ် ပမ့ၢ်အပိာ်ခွါယဲၢ်ဂၤလၢ အဃိန့ၣ်ဒီး ပမုၢ်လၢ်လၢပဖိပလံၤသ့ၣ်တဖၣ်န့ၣ် ကမ့ၢ်ဝဲဒၣ်သ့ၣ်စၤယံအထံးသ့ၣ်တဖၣ် လၢအဝးတရံး စီၢ်နီၤခိၣ်. ဘၣ်ဆၣ်သနာ်က့ဒီး ပမ့ၢ်ကွၢ်ကဒါက့ၤဝဲဒၣ်လၢ လံာ်ကတိၤဒိ ဆၢဒိၣ် 22 ဆၢဖိ 6 န့ၣ် တဲဝဲဒၣ် ဆှၢဖိဒံဖိသၣ်လၢအကျဲဧိၤကပူၤဧိၤ, ဒီးတုၤအသးပှၢ်ထီၣ်ဒီးတဟးဖးဒီးအီၤဘၣ်. ဆိဒီးတၢ်လိၣ်ဝဲဒၣ်တမံၤ လၢအမ့ၢ်ဝဲဒၣ်ပကဘၣ်ဆှၢပဖိပလံၤသ့ၣ်တဖၣ်လီၤ. ပဘၣ်ဆှၢပဖိပလံၤတဖၣ်လၢ ကျဲလၢအတီအလိၤလီၤ. ပကွၢ်ကဒါက့ၤလၢလံာ်စီဆှံအသီတကတြူၢ်အပူၤန့ၣ်ဒီး ပလံာ်မးသဲအဆၢဒိၣ် 18 ဆၢဖိ 1 တုၤလၢ 6 န့ၣ် အဝဲန့ၣ်ပာ်ဖျါထီၣ်ဝဲဒၣ် တၢ်မနုၤလဲၣ်န့ၣ်ဒီး အပျဲၢ်အဘီၣ်သ့ၣ်တဖၣ် အဲၣ်ဒိးသ့ၣ်ညါဝဲဒၣ် မ့ၢ်မတၤအဒိၣ်ကတၢၢ်တဂၤလဲၣ်. အဃိဒီးကစၢ်ယ့ၣ်ၡူးခရံာ်န့ၣ်တဲဝဲဒၣ် ပှၤဖိသၣ်လီၤ. ဒီးပသ့ၣ်နီၣ်ထီၣ်က့ၤပတၢ်အိၣ်ဖှိၣ်သရၣ်လီၤ. အဝဲတဲဒၣ်သးလဲၤတုၤလၢထံဂၤကီၢ်ဂၤ သးသံကွၢ် ထံတဘ့ၣ်ကီၢ်တဘ့ၣ်အပူၤန့ၣ် မ့ၢ်မတၤအဒိၣ်ကတၢၢ်လဲၣ်. ဒီးပှၤနဲၣ်သးလၢဖိသၣ်လီၤ. ပှၤတဲသးမၤကမၣ်အီၤတဂ့ၤ. ဒီးပသ့ၣ်ညါစ့ၢ်ကီးဝဲဒၣ်လၢပဒီပုၢ်ဒီဝဲၢ်လၢလဲၤတုၤလၢထံဂုၤကီၢ်ဂၤသ့ၣ်တဖၣ်န့ၣ် အဝဲသ့ၣ်န့ၢ်ဘၣ်ဝဲဒၣ် ထောက်ပံ့ကြေး လၢဖိလံၤသ့ၣ်တဖၣ်အဃိ ဒီးဖိအါလံၤအါလံၤ ထောက်ပံ့ကြေး န့ၢ်ဒိၣ်လံၤလံၤ, ဒီးအဝဲအံၤန့ၣ် ပသ့စံးသ့စ့ၢ်ကီးဝဲဒၣ်လၢ မ့ၢ်တၢ်ဆိၣ်ဂ့ၤ ဒီးမ့ၢ်ဝဲဒၣ် ထံဒိၣ်ကီၢ်လဲၢ် ထံကီၢ်လၢဒိၣ်ထီၣ်ထီထီၣ် ဒီးအတၢ်သ့ၣ်ညါလၢထီၣ်ပှဲၤထီၣ်သ့ၣ်တဖၣ် တၢ်ဖံးတၢ်မၤအဃိဒီး ပစံးဘျုးက့ၤစ့ၢ်ကီးကစၢ်ယွၤလီၤ. လံာ်မးသဲ 19 ဆၢဖိ 13 တုၤလၢ 15 န့ၣ် အဝဲန့ၣ်ပာ်ဖျါထီၣ်ဝဲဒၣ် ဖိသၣ်သ့ၣ်တဖၣ် ပှၤဟဲစိာ်ဆူကစၢ်ယ့ၣ်ၡူးခရံာ်အအိၣ် လၢကစၢ်ယ့ၣ်ၡူးခရံာ်ကဆိၣ်ဂ့ၤအီၤလီၤ. အပျဲၢ်အဘီၣ်သ့ၣ်တဖၣ်ဃီန့ၣ်ဒီး တြီတၢ်လီၤ. ဘၣ်ဆၣ်သနာ်က့ဒီး ကစၢ်ယ့ၣ်ၡူးခရံာ်န့ၣ်တဲဝဲဒၣ် ပျဲဖိသၣ်တဖၣ်န့ၣ် ဟဲဆူယအိၣ်တက့ၢ်, ဒီးတြီအီၤတဂ့ၤ. အဃိဒီး လံာ်စီဆှံအတၢ်မ့ၢ်တၢ်တီကတိၤတၢ်ဒီးပှၤ, ဒီးစံးစ့ၢ်ကီးဝဲဒၣ်လၢ ပဖိပလံၤသ့ၣ်တဖၣ်န့ၣ် မ့ၢ်တၢ်န့ၢ်သါလၢယွၤ, အဃိန့ၣ်ဒီး သးခု ဒီးစံးဘျုးက့ၤကစၢ် လၢမုၢ်တနံၤညါအံၤန့ၣ်ဒီး ပဒိးန့ၢ်ဝဲဒၣ် တၢ်ဘျုးတၢ်ဖှိၣ် လီၤလီၤဆီဆီ လၢအမ့ၢ်ဝဲဒၣ်ဖိလံၤသ့ၣ်တဖၣ်အဃိစ့ၢ်ကီးန့ၣ်ဒီး စံးဘျုးက့ၤကစၢ်ယွၤလီၤ. ကတိၤဒိ 15 ဆၢဖိ 1 န့ၣ် တဲဝဲဒၣ် စံးဆၢတၢ်မုာ်မုာ်န့ၣ် ဘိးဃာ်ကွံာ်တၢ်သးထီၣ်လီၤ. မ့မ့ၢ်တၢ်ကတိၤဆါန့ၣ် ထိၣ်ဂဲၤတၢ်သးထီၣ်လီၤ. ပသ့ၣ်ညါစ့ၢ်ကီးဝဲဒၣ်လၢပဖိပလံၤသ့ၣ်တဖၣ်န့ၣ်ဒီး ပကဘၣ်ကတိၤတၢ်ဒီးအဝဲသ့ၣ် လၢတၢ်ကတိၤလၢအမုာ်ဖိသ့ၣ်တဖၣ် အဃိစ့ၢ်ကီးန့ၣ်ဒီး မ့ၢ်တၢ်အဒိတခါစ့ၢ်ကီးန့ၣ်လီၤ. လၢတနွံညါအံၤ ပတၢ်မၤလိပူၤန့ၣ် အဝဲဒၣ်ဟ့ၣ်ဝဲဒၣ် တၢ်အဒိတခါ ပၢ်တဂၤန့ၣ် အဝဲဒၣ် ဟဲက့ၤစိာ်ဝဲဒၣ်ဖီခိၣ်ဖိတဖျၢၣ်, ဒီးဖီခိၣ်တဖျၢၣ်အံၤန့ၣ် ပၢ်တဂၤအံၤန့ၣ် သးခုဘၣ်ဝဲ ပာ်လုၢ်ပာ်ပှ့ၤဝဲ, ဘၣ်ဆၣ်နာ်က့ဒီး အဖိသၣ်တဂၤ အဖိခွါဖိတဂၤ မၤလီၤတဲာ်ဝဲဒၣ်ဖီခိၣ်တဖျၢၣ်အံၤ, ဒီးအတၢ်သ့ၣ်ဖးအဃိဒီး အဝဲဒၣ်ကတိၤတၢ်ဆူၣ်ဆူၣ်, ဒီးတဲဝဲဒၣ် ဖိတဂၤန့ၣ် နမ့ၢ်သံဃီန့ၣ်ဒီးဂ့ၤဒၣ်တၢ်တက့ၢ်လီၤ. အခဲအံၤ နမၤသ့ၣ်ဖးယဖီခိၣ် လၢယပာ်ဒိၣ်အီၤ, ယပာ်လုၢ်ပာ်ပှ့ၤအီၤဒိၣ်န့ၢ်နၤ. ပမ့ၢ်တဲလၢတၢ်ကတိၤအပူၤန့ၣ်ဒီး ဖိတဂၤအံၤန့ၣ်ဒီး မနၤခီန့ၣ် အဝဲဒၣ်အိၣ်သံလိာ်သးလၢကသံၣ်ဖီၣ်, ဒီးကွဲးထီၣ်ဝဲဒၣ်လံာ် သးအုးဒိၣ်မးလၢသးပၢ်တပာ်လုၢ်ပာ်ပှ့ၤသးထဲသိးဒီးဖီခိၣ်တဖျၢၣ်အဃိလီၤ. တဘျီဘျီန့ၣ်ဒီး ပဝဲဒၣ်ပှၤခရံာ်ဖိတဖၣ်ဒၣ်လဲာ်န့ၣ်ဒီး ပမၤကမၣ်ဝဲဒၣ်ပဖိပလံၤသ့ၣ်တဖၣ် ခီဖျိလၢတၢ်စံးတၢ်ကတိၤ ဆူၣ်ဆူၣ်ကိၢ်ကိၢ်သ့ၣ်တဖၣ်အဃိ, အဃိန့ၣ်ဒီး ပသ့ၣ်နီၣ်ထီၣ်က့ၤဝဲဒၣ် ပသရၣ်မုၣ် တၢ်လုၢ်မူ အဝဲဒၣ် ကွဲးဝဲဒၣ်တၢ်အဒိဘၣ်ဃးဒီးဖိသၣ်တခါ တဲဒၣ်မိၢ်ပၢ်ခံဂၤန့ၣ် အဝဲသ့ၣ် အိၣ်တၢ်အလီၢ်န့ၣ် ဘုဒီးတၢ်သွၣ်ခိၣ်, အဃိန့ၣ်ဒီး ဖိလံၤရၢန့ၣ် အဝဲသ့ၣ်မ့ၢ်ဂဲၤဆၢထၢၣ်လိာ်ကွဲန့ၣ် လိာ်ကွဲဒၣ်တၢ်ခူၣ်လီၤပှၤသံလီၤ. လိာ်ကွဲဒၣ်တၢ်ခူၣ်လီၤပှၤသံလီၤ. ဘျီဒုးမိၢ်ပၢ်ခံဂၤန့ၣ် ဒွးဝဲဒၣ်တကးဘၣ် ပှၤဒီး ဆါကွံာ်ဝဲဒၣ်အတၢ်လီၢ်ဒီး လဲၤပှ့ၤန့ၢ်ဝဲဒၣ်တၢ်လီၢ်လၢဘူးလၢစ့, ဒီးလဲၤဘှီဒၣ်ဟံၣ်ဖဲန့ၣ်. ဘျီန့ၣ် ဖိသၣ်ခံအဖိရၢန့ၣ် လိာ်ကွဲကဒီးမနုၤလဲၣ်န့ၣ် လိာ်ကွဲကဒီးပှၤဆါတၢ် ပယီၤမုၢ်ရၢဆါတၢ်, တရဲထီၣ်နံၤ တရဲထီၣ်စ့ ဆိၣ်တၢ်ထူတၢ် အ့ၣ်လိာ်ဝးလိာ်သး, မိၢ်ပၢ်ခံဂၤကနၣ်ကွၢ်ဝဲ တကးဘၣ်. လၢခံန့ၣ် ဟဲက့ၤပှ့ၤဝဲဒၣ်အတၢ်လီၢ်လၢသရိာ်ခီၣ်ထံး ဒီးဘှီထီၣ်ဟံၣ်လီၤ. အဖဲန့ၣ်န့ၣ် ဖိခံဖိသ့ၣ်တဖၣ် လိာ်ကွဲဝဲဒၣ်သရၣ်မုၣ်သိၣ်လိတၢ် ဘျီမိၢ်ပၢ်ခံဂၤကွၢ်ဝဲဒၣ် အီ ကတိၤဒိ 22 ဃု ဆှၢဖိဒံဖိသၣ်လၢအကျဲဧိၤကပူၤဧိၤ, ဒီးတုၤသးပှၢ်ထီၣ်န့ၣ်ဒီး တၢ်ဟးဖးဒီးအီၤဘၣ်စ့ၢ်ကီးန့ၣ်လီၤ. ဒီးတၢ်ခံမံၤတမံၤလၢပသးအိၣ် ဒီးဟံးန့ၢ်ကဒီးတၢ်မၤလိန့ၣ် အဝဲအံၤန့ၣ်မ့ၢ်ဝဲဒၣ် ပှၤကူၣ်ဘၣ်ကူၣ်သ့ ပှၤဃိထံတၢ်သ့ၣ်တဖၣ် အဝဲသ့ၣ် ကတိၤတၢ်လၢဘၣ်ဃးဒီးဖိသၣ်အဂ့ၢ်လီၤ. ဒီးတၢ်သ့ၣ်တဖၣ်အံၤန့ၣ်ဒီး ပမ့ၢ်တိၢ်န့ၢ်အီၤဒီး မၤအီၤန့ၣ်ဒီး ပနာ်လၢပဖိပလံၤသ့ၣ်တဖၣ်န့ၣ် ကမ့ၢ်ဝဲဒၣ်သ့ၣ်စၤယ့အထံး လၢအအိၣ်ဝဲတရံးပစီၢ်နီၤခိၣ်စ့ၢ်ကီးန့ၣ်လီၤ. တဲဒၣ်ဖိသၣ်တဂၤ မ့ၢ်အိၣ်မူဘၣ်ဝဲဒၣ်လၢတၢ်ဒ့ၣ်တၢ်ပာ်ဒ့ၣ်ပာ်ကမၣ်အီၤအပူၤန့ၣ် အဝဲဒၣ်ကမၤလိန့ၢ်ဝဲဒၣ်တၢ်ပာ်ဒ့ၣ်ပာ်ကမၣ်ပှၤဂၤလီၤ. ခံဘီတဘီန့ၣ် တဲဝဲဒၣ်ဖိသၣ်တဂၤ မ့ၢ်အိၣ်မူဘၣ်ဝဲဒၣ်လၢတၢ်ထီဒုၣ်ထီဒါလိာ်သးအပူၤန့ၣ် အဝဲဒၣ်ကမၤလိန့ၢ်ဝဲဒၣ် တၢ်အ့ၣ်လိာ်ဆိးက့လိာ်သးဒီးပှၤဂၤလီၤ. သၢဘီတဘီ, ဖိသၣ်တဂၤမ့ၢ်အိၣ်မူဘၣ်ဝဲဒၣ်လၢ တၢ်ကီတၢ်စီအပူၤန့ၣ် အဝဲဒၣ်ကမၤလိန့ၢ်ဝဲဒၣ်တၢ်မဲာ်ဆှးလၢအတၢ်အိၣ်မူအပူၤန့ၣ်လီၤ. လွံၢ်ဘီတဘီ, ဖိသၣ်တဂၤမ့ၢ်ဒိၣ်ထီၣ်ဘၣ်ဝဲဒၣ်လၢ တၢ်မဲာ်တြီၢ်မဲာ်ဆှးအပူၤန့ၣ် အဝဲဒၣ်ကမၤလိဒီးပလၢၢ်ဘၣ်ဝဲဒၣ် တၢ်ကမၣ်အိၣ်လၢအပူၤထီဘိန့ၣ်လီၤ. အဖဲအံၤန့ၣ်ဒီး ယသ့ၣ်နီၣ်ထီၣ်က့ၤစ့ၢ်ကီး ပတၢ်အိၣ်ဖှိၣ်သရၣ်တၢ်စံၣ်တဲၤတဲလီၤတဘီ လၢအဒုးသ့ၣ်ညါပှၤဘၣ်ဃးဒီး Hitler စ့ၢ်ကီးန့ၣ်လီၤ. ဟံးတလၢအတၢ်အိၣ်မူ မ့ၢ်လၢအိၣ်မူဘၣ်ဝဲဒၣ်လၢ တၢ်ကီတၢ်ဆီအပူၤ, အိၣ်မူဘၣ်ဝဲဒၣ်လၢတၢ်မဲာ်တြီမဲာ်ဆှးအပူၤအဃိဒီးန့ၣ်, ပသ့ၣ်ညါစ့ၢ်ကီးဝဲဒၣ်လၢ အဝဲဒၣ် ပှၤတၢ်ပာ်ပနီၣ်အီၤ ဒ်အမ့ၢ်ဝဲဒၣ် ဆီၣ်သီလိ ဃုသၢဖျၢၣ် လၢပှၤလၢအမၤကမၣ်တၢ်ဒိၣ်ကတၢၢ်တဂၤစ့ၢ်ကီးန့ၣ်လီၤ. ဖိသၣ်တဂၤမ့ၢ်အိၣ်မူဘၣ်ဝဲဒၣ်လၢ တၢ်ဝံသးစူၤအီၤအပူၤန့ၣ်, အဝဲဒၣ်ကမၤလိန့ၢ်ဝဲဒၣ်တၢ်ဝံသးစူၤလီၤ. ဖိသၣ်တဂၤမ့ၢ်အိၣ်မူဘၣ်ဝဲဒၣ်လၢ တၢ်သဆးထီၣ်အခံန့ၣ်ဒီး, အဝဲဒၣ်ကမၤလိန့ၢ်ဝဲဒၣ် တၢ်နာ်န့ၢ်လီၤအသးန့ၣ်လီၤ. ဖိသၣ်တဂၤမ့ၢ်အိၣ်မူဘၣ်ဝဲဒၣ်လၢ တၢ်စံးထီၣ်ပတြၢၤအီၤအပူၤန့ၣ်, အဝဲဒၣ်ကမၤလိသ့စံးဘျုးစံးထီၣ်ပတြၢၤပှၤဂၤစ့ၢ်ကီးန့ၣ်လီၤ. ဖိသၣ်တဂၤမ့ၢ်ဒိၣ်ထီၣ်ဘၣ်ဝဲဒၣ်လၢ တၢ်လၢအကြၢးဝဲဒီးဂ့ၤဝဲအပူၤန့ၣ်, အဝဲဒၣ်ကမၤလိန့ၢ်ဝဲဒၣ်တၢ်တီတၢ်လိၤန့ၣ်လီၤ. ဖိသၣ်တဂၤ မ့ၢ်ဒိၣ်ထီၣ်ဘၣ်ဝဲဒၣ်လၢ တၢ်ဘံၣ်တၢ်ဘၢအပူၤန့ၣ်, အဝဲဒၣ်ကမၤလိန့ၢ်ဝဲဒၣ်တၢ်နာ်န့ၢ်လီၤအသးန့ၣ်လီၤ. ဖိသၣ်တဂၤ မ့ၢ်ဒိၣ်ထီၣ်ဘၣ်ဝဲဒၣ်လၢ တၢ်ဘၣ်သူၣ်ဘၣ်သးအီၤအပူၤန့ၣ်, အဝဲဒၣ်ကမၤလိန့ၢ်ဝဲဒၣ် တၢ်ဘၣ်သး လီၤက့ၤအသးန့ၣ်လီၤ. ဖိသၣ်တဂၤ မ့ၢ်ဒိၣ်ထီၣ်ဘၣ်ဝဲဒၣ်လၢ တၢ်တူၢ်လိာ်အီၤ ဒီးတၢ်ရ့လိာ်သးဒီးအီၤန့ၣ်, အဝဲဒၣ်ကမၤလိထံၣ်န့ၢ်ဝဲဒၣ် တၢ်အဲၣ်လၢဟီၣ်ခိၣ်ချၢန့ၣ်လီၤ. သရၣ်မုၣ်မုၢ်ဃါဖီ အဝဲဒၣ်စံး ဟ့ၣ်တၢ်ကစီၣ်တဘျီ လၢသရၣ်မုၣ်မုၢ်ဂ့ၤဒိၣ်မၤဝဲဒၣ်အဖိအ birthday, အတဲဒၣ်သးဖးတၢ်ကစီၣ်, သးဖးဘၣ် Obama အဂ့ၢ်, သးကွၢ်ကဒီးတၢ်ကစီၣ်အဂၤတဘ့ၣ်, သးဖးဘၣ် Obama အဂ့ၢ်, သးကွၢ်ကဒီးတၢ်ကစီၣ်လၢဘၣ်ဃးဒီးအားကစား, သးဖးဘၣ်ဝဲဒၣ် Obama အဂ့ၢ်, သးဆိကမိၣ်ထီၣ် တၢ်လၢ Obama တဂၤန့ၣ် ဘၣ်မနုၤအဃိ ကဘၣ်အဂ့ၢ်န့ၣ် ကဘၣ်တၢ်ကွဲးအီၤတုၤလၢအားကစား channel သ့ၣ်တဖၣ်အပူၤလဲၣ်. အတၢ်ခူသူၣ်န့ၣ်မ့ၢ်ဝဲဒၣ် သမ္မတ Obama န့ၣ် မ့ၢ်ဝဲဒၣ်ပှၤတဂၤ လၢအဟ့ၣ်တၢ်ဆၢကတီၢ် လၢလၢပှဲၤပှဲၤ လၢကကတိၤတၢ်ဒီးအဖိအလံၤသ့ၣ်တဖၣ်န့ၣ်လီၤ. မုၢ်မဆါတနံၤညါအံၤ ခရံာ်ဖိတၢ်သိၣ်လိအပူၤန့ၣ် တၢ်အကါဒိၣ်ကတၢၢ်တဘီန့ၣ် မ့ၢ်ဝဲဒၣ် ပဘၣ်ဟ့ၣ်တၢ်ဆၢကတီၢ် လၢပအိၣ်သကိးပဖိပလံၤသ့ၣ်တဖၣ် ပကတိၤသကိးတၢ်ဒီးအဝဲသ့ၣ်စ့ၢ်ကီးန့ၣ်လီၤ. ဒီးတၢ်သၢခါတခါဒီးအကတၢၢ်တခါန့ၣ် အဝဲန့ၣ်မ့ၢ်ဝဲဒၣ်တၢ်သ့ၣ်နီၣ်ထီၣ်က့ၤပဖုသရၣ်ချံထၢတၢ်စံၣ်တဲၤတဲလီၤ လၢဘၣ်ဃးဒီးဖိသၣ်အမုၢ်နံၤတဘျီန့ၣ်လီၤ. တၢ်စံၣ်တဲၤတဲလီၤအဂ့ၢ်မိၢ်ပှၢ်န့ၣ် ဒ်ယကွဲးနီၣ်အသိးန့ၣ်ဒီး တဲဝဲဒၣ် Praise them, စံးထီၣ်ပတြၢၤအီၤတက့ၢ်. ပဖိပလံၤသ့ၣ်တဖၣ်န့ၣ် ပဘၣ်စံးထီၣ်ပတြၢၤအဝဲသ့ၣ်လီၤ. ခံဘီတဘီန့ၣ်တဲဝဲဒၣ် Preach them, စံၣ်တဲၤတဲလီၤန့ၢ်အတၢ်တက့ၢ်. လံာ်စီဆှံန့ၣ်တဲဒၣ် နမံလီၤမ့ၢ်ဂ့ၤ, နဆၢထၢၣ်မ့ၢ်ဂ့ၤ, နဆ့ၣ်နီၤမ့ၢ်ဂ့ၤ, နဘၣ်ကတိၤတၢ်ဒီးအီၤ လၢကစၢ်ယွၤအကလုၢ်ကထါ. ဒီးသၢဘီတဘီန့ၣ်တဲဝဲဒၣ် Pray for them, ဘါထုကဖၣ်ဆူၣ်ဆူၣ်လၢအဝဲသ့ၣ်အဂီၢ်တက့ၢ်. ယသ့ၣ်နီၣ်ယမိၢ်အဝဲဒၣ်တဲဒၣ် တုၤမ့ၢ်သးကမံန့ၣ် သးဖိယဲၢ်ဂၤန့ၣ် သးပာ်လီၤလၢသးမဲာ်ညါ, ဒီးသးဘါထုကဖၣ်လၢတဂၤဝံၤတဂၤ တဂၤတဂၤ, အဖဲန့ၣ်အခါန့ၣ် ယဝဲၢ် လၢပတဲလၢသရၣ်ဒ့ဝံၡါပၢ်ခီန့ၣ် အိၣ်လၢပကိ, ယဲန့ၣ်ယအိၣ်လၢပီၣ်ပံၣ်ဒၢ, ဒီးယပုၢ်သရၣ်လီန့ၣ်ခီန့ၣ် အဝဲဒၣ်အိၣ်ဝဲဒၣ်လၢ ထီဘိၣ်နီၢ်ဘိၣ်, ဒီးယပုၢ်လၢယဖီလာ်တဂၤခီန့ၣ် အိၣ်ဝဲဒၣ်လၢသၣ်ဒၣ်, ဒီးယဝဲၢ်ခီန့ၣ် အိၣ်လၢယမိၢ်ခီၣ်ထံးလီၤ. ပမ့ၢ်အိၣ်ဂၤပူၤဂၤပူၤဘၣ်ဆၣ်နာ်က့ဒီး ယမိၢ်န့ၣ် တဲဝဲဒၣ်တၢ်ပာ်လီၤလၢတၢ်မဲာ်ညါ ဒီးတၢ်ဘါထုကဖၣ်တၢ်လၢအဝဲသ့ၣ်အဂီၢ်န့ၣ်လီၤ. ဆူမဲာ်ညါတဘျီန့ၣ် တၢ်တဲဝဲဒၣ် teach them သိၣ်လိအဝဲသ့ၣ်န့ၣ်တက့ၢ်. ဒီပုၢ်ဝဲၢ်ပှၤပၠးဖိသ့ၣ်တဖၣ်ဝဲဒၣ် မကောင်းမေတ္တာကောင်းရာညွှန်လ အသက်သင်စေပေးဝေနှင့် ထိမ်းမြားခြင်းလျှင် ဝဲငါအိမ် ဖခင်မယ်တို့တိုင် ပကဘၣ်တြီအကျဲ ဒီးသိၣ်လိအီၤလၢကျဲအဘၣ်စ့ၢ်ကီးန့ၣ်ဒီး မ့ၢ်ဝဲဒၣ်တၢ်တမံၤလၢပသရၣ် အဝဲဒၣ်ဟ့ၣ်ခီဟ့ၣ်နီၤပှၤစ့ၢ်ကီးန့ၣ်လီၤ. ဆူမဲာ်ညါတဘျီန့ၣ် တဲဝဲဒၣ် serve them အခီပညီန့ၣ် မၤအတၢ် ကဲနဖိသ့ၣ်တဖၣ်အတၢ်ခ့တၢ်ပှၤ, နမ့ၢ်ကဲဝဲဒၣ်နဖိသ့ၣ်တဖၣ်အတၢ်ခ့တၢ်ပှၤန့ၣ်ဒီး နဖိသ့ၣ်တဖၣ်စ့ၢ်ကီးတုၤအဒိၣ်ထီၣ်န့ၣ် ကကဲဝဲဒၣ်ပှၤတဂၤအတၢ်ခ့တၢ်ပှၤန့ၣ် တမ့ၢ်တၢ်ဃၢလၢအဝဲသ့ၣ်အဂီၢ်ဘၣ်စ့ၢ်ကီးန့ၣ်လီၤ. ဆူမဲာ်ညါတဘျီန့ၣ်တဲဝဲဒၣ် guide them, အခီပညီန့ၣ်ဒီး ဆှၢဖိဒံဖိသၣ်လၢအကျဲဧိၤကပူၤစံးတၢ်န့ၣ် တမ့ၢ်သွါဒၣ်ဘၣ်, မ့မ့ၢ်တခီန့ၣ် တၢ်လဲၤတၢ်ဒီးအဝဲသ့ၣ် ဒ်ကစၢ်ယ့ၣ်ၡူးခရံာ်စံးဝဲဒၣ်အသိး လဲၤလၢဟီၣ်ခိၣ်ဒီဘ့ၣ်ညါ ဒီးမၤတၢ်သးခုကစီၣ်, ယအိၣ်ဒီးသုကိးမုၢ်နံၤမုၢ်ဒဲးအသိးစ့ၢ်ကီးန့ၣ်လီၤ. ဆူမဲာ်ညါတဘျီ ပသရၣ်တဲဝဲဒၣ် discipline them, ဒုးနၢ်ပၢၢ်ဒီးဒုးသ့ၣ်ညါစ့ၢ်ကီးလၢတၢ်သိၣ်တၢ်ဘျၢသ့ၣ်တဖၣ်စ့ၢ်ကီးန့ၣ်တက့ၢ်. စည်းကမ်းသည် လူရဲ့တန်ဖိုး, discipline စည်းကမ်းမ့ၢ်တအိၣ်ဘၣ်န့ၣ်ဒီး ကမ့ၢ်စ့ၢ်ကီးဝဲဒၣ်တၢ်ကီစ့ၢ်ကီးန့ၣ်လီၤ. ဆူမဲာ်ညါတဘျီတဲဝဲဒၣ် provide for them physical, provide for thy physical, အဝဲသ့ၣ်အတၢ်နီၢ်ခိအတၢ်ဒိၣ်ထီၣ်အဂီၢ်စ့ၢ်ကီးန့ၣ်ဒီး ပာ်သူၣ်ပာ်သးစ့ၢ်ကီးန့ၣ်တက့ၢ်. မုၢ်ဆါတနံၤညါအံၤန့ၣ်ဒီး ပတဲလၢ တၢ်ဒိၣ်ထီၣ်လၢနီၢ်ခိအဂ့ၢ် ဒီးပသ့ၣ်ညါလၢ ဘၣ်တၢ်ဟ့ၣ်ပှၤတၢ်သိၣ်လိ ပညာပေးသ့ၣ်တဖၣ်, အဃိန့ၣ်ဒီး တဘျီဘျီန့ၣ်ဒီး မိၢ်တဂၤအဝဲဒၣ် ဟဲစိာ်န့ၢ်အဖိဂၤ ထီၣ်ကၠိဟဲစိာ်ဝဲဒၣ်မ့ၢ်ကၠၢ ကၠီၣ်ပသံဆီညၣ်နွံလိၣ်န့ၣ် တလိၣ်တလိၣ်ဖးဒိၣ်ဖးဒိၣ်, တဲဒၣ်ဖိခွါ အီၣ်မ့ၢ်တၢ်အလၢာ်ပိာ်ခွါန့ၣ်, မ့မ့ၢ်ကွၢ်ကဒါက့ၤဒီး တၢ်ဝဲန့ၣ်ဒီး ပတဲလၢတမ့ၢ်ဒ် အဟါယကပှဲၤအဂီၢ်ဘၣ်, တၢ်လုၢ်ကိလုၢ်ကပာ်ဒၣ်လဲာ်သ့လီၤ. နွံဘီတဘီန့ၣ်တဲဝဲဒၣ် let them angry not, တဘၣ်မၤသးဒိၣ်အီၤတဂ့ၤ, တဘၣ်မၤသးဒိၣ်အီၤတဂ့ၤ. လံာ်စီဆှံန့ၣ်ဒီး လံာ်အ့းဖ့းစူးန့ၣ်တဲဝဲဒၣ် မၤဒိၣ်ထီၣ်ဖိအသးတဂ့ၤ. တဘျီတဘျီန့ၣ်ဒီး ယဆိကမိၣ်ကမိၣ်လၢယဲန့ၣ် ပှၤမၤကမၣ်တၢ်အဒိၣ်ကတၢၢ်, ယမ့ၢ်ကတိၤတၢ်ဒီးယလံၤမုၣ်ဖိ Victoria န့ၣ် ယကတိၤထဲတၢ်အချၢလီၤ. အဝဲခဲအံၤက့ၤအိၣ်လၢဖးဒိၣ်ပျီ အဖံအိၣ်တစှၤဃိဒီးက့ၤပိာ်ဒီးအမိၢ်ခံလၢဖးဒိၣ်ပျီ, ယဆဲးလီၤန့ၢ်အ phone, ယတဲအီၤ, ထထ, မှဲပြီလား, အဝဲတဲတၢ် ဖုဘၣ်လျှောက်ပြောလဲမသိဘူး, ယတဲတၢ်လၢ နမံလံဧါ, ယကတိၤလိာ်ကွဲယီၤကိးမံၤကိးမံၤဒီး ယဲခီန့ၣ် ယဆိကမိၣ်လၢ ပျီဘၣ်ယၤ, နာ်က့ဒီး ယကနၣ်က့ၤထံထံအီၤန့ၣ် ယတၢ်ဟီန့ၣ် တလိၣ်ဘၣ်. လၢအကတၢၢ်တဘီန့ၣ် တဲဒၣ် love them, အဲၣ်အီၤတက့ၢ်. ပှၤကူၣ်ဘၣ်ကူၣ်သ့အတၢ်ကတိၤတဲဝဲဒၣ်, ဖိသၣ်တဂၤအဂီၢ်န့ၣ်, တၢ်အဂ့ၤကတၢၢ်လၢနကမၤလၢအဝဲဒၣ်အဂီၢ်န့ၣ်, မ့ၢ်ဝဲဒၣ် မၤသးခုအီၤတက့ၢ်, အဲၣ်အီၤတက့ၢ်. ကစၢ်ယွၤဆိၣ်ဂ့ၤက့ၤကလုၢ်ကထါဒီး ဆိၣ်ဂ့ၤက့ၤပှၤသ့ၣ်တဖၣ်ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုးလီၤ.